ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ ဒ့မုၣ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. အဝဲတၢ်ဂ့ၢ်တၢ်ကျိၤလၢယကတဲအီၤ ဒုးနၢ်ဟူလိာ်သးတၢ်ကစီၣ် တဟါညါအံၤန့ၣ် အမ့ၢ်ဝဲဒၣ် အိၣ်ဝဲဒၣ်တဘျုးခါန့ၣ်လီၤ. တၢ်ကစီၣ်တၢတၢတခါန့ၣ် သ့ၣ်ဘီဘိ အတၢ်ဒုးအတၢ်ကစီၣ်အတၢ်ပိာ်ထွဲ, သ့ၣ်ဘီဘိအတၢ်ဒုးအတၢ်ကစီၣ် တၢ်ပိာ်ထွဲန့ၣ်လီၤ. ဒီးဆူညါတခါ ကတၢၢ်တံၢ်အတၢ်ဒုးအတၢ်ကစီၣ်အတၢ်ပိာ်ထွဲ, ဒီးဆူညါတခါန့ၣ် အဝဲဘၣ်ထွဲဘၣ်ဃးလၢကီၢ်ကရံၣ် အတၢ်ဒုးအတၢ်ပိာ်ထွဲသ့ၣ်တဖၣ်, ဒီးဆူညါတခါန့ၣ် ကဆ့ၣ်အတၢ်ဒုးဖဲဗန်းမော် ဒီးတၢ်ပိာ်ထွဲဒီးအခံ, အတၢ်မၤနၢၤအိၣ်ယံၤ အတၢ်ဆူၣ်အိၣ်ယံၤ ဝဲန့ၣ်တခါ, ဒီးဆူညါတခါန့ၣ် ဆူညါတခါန့ၣ် အဝဲ ရၢၢ်ခၢၣ်ဘၣ်မနုၤဃိလၢခဲအံၤန့ၣ် တထီၣ်သ့ဝဲဒၣ် ပကတဲလဲၣ် တထီၣ်သ့လၢဝဲဒၣ်ခုဝ့ၢ်သ့ၣ်တဖၣ်, ဒ်သိးလၢအပူၤကွံာ်ချ့တဒံချ့တဒံလဲၣ်န့ၣ် အဝဲတၢ်လၢပအဲၣ်ဒိးတဲအီၤဒီးသုးက့လွံၢ်အတၢ်ဒုးအတၢ်ကစီၣ်အသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်အဂုၤအဂၤလၢခံစ့ၢ်ကီးန့ၣ် ကပာ်ဃုာ်ဝဲဒၣ်ဒီး တၢ်ကစီၣ်အဂုၤအဂၤသ့ၣ်တဖၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ယဟံးန့ၢ်လၢ ပကတဲဒ်လဲၣ် လၢပှၤလဲၤဒိဝဲလၢ page အပူၤ ဒ်သိးပှၤလဲၤဒိဝဲဒၣ်လၢလဲၤကွၢ်ကၠိဒိၣ်တၢ် ဒီးပာ်ဖျါထီၣ်န့ၣ်အိၣ် ဒီး အလီၤတံၢ်လီၤဆဲးအီၤဒီး ပဟံးန့ၢ်လၢအဝဲန့ၣ် KIC အတၢ်ကစီၣ်အပူၤ ဒီးကီၢ်သူလ့ၤ Today အတၢ်ကစီၣ်အပူၤန့ၣ်လီၤ. ကီၢ်သူလ့ၤ Today ကွဲးလီၤဝဲဒၣ်တၢ်ကစီၣ်တဂီၤညါအံၤ လၢဂီၤလ့ၤက့ၤလီၤ. တဂီၤညါအံၤန့ၣ် အဝဲ ဖဲ ပယီၤန့ၣ်တဲဝဲဒၣ်လၢတၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်ဘူးလိာ်ဝဲဒၣ်ဒီး ပကတဲလၢ DKBA အ ဌာနချုပ် မ့ၢ်နီၤ အကပိာ်ကပၤဖဲန့ၣ် အဃိသတးန့ၣ်န့ၣ် လၢမီကၢထဲတပၤန့ၣ် ပယီၤအသုးသ့ၣ်တဖၣ်န့ၣ် ခီပညီ သဝီဖိသ့ၣ်တဖၣ်န့ၣ် ဘၣ်ဟဲစံၣ်နုာ်ဝဲဒၣ်ဆူယိၤကီၢ်ဒီဒူၣ်ဒီထၢန့ၣ်လီၤ. အဝဲန့ၣ်တခါ လၢဂီၤခီ 7 နၣ်ရံၣ်ဘျဲၣ်လံ. ဒီးမ့မ့ၢ်လၢအဝဲန့ၣ်န့ၣ် တၢ်ကစီၣ်လၢ KIC ပာ်ဖျါအီၤန့ၣ် ဒ်သိးလၢပယီၤအသုးသ့ၣ်တဖၣ်န့ၣ် ဒ်သိးလၢ အဝဲန့ၣ် ပကတဲသ့ၣ်ဘီဘိန့ၣ် သုတလီၤဝဲဒၣ်ဆူ KNLA ဒီးပှၤဒုးသကိးတၢ်ဘၢၣ်စၢၤတဂ့ၤအဂီၢ်န့ၣ် ပထံၣ်ဘၣ်လၢ ပယီၤအသုးသ့ၣ်တဖၣ်န့ၣ် ဆှၢထီၣ်ဝဲဒၣ်အသုးကျိၤန့ၣ် ခံဘိ သုးကျိၤဟါန့ၣ် တမ့ၢ်လၢဟဲထီၣ်လၢမၠၣ်ဝတံၤဘၣ် ဒီးတမ့ၢ်စ့ၢ်ကီးဟဲထီၣ်လၢအဝဲန့ၣ်န့ၣ် တၢ်လီၤလးအဂုၤအဂၤဘၣ်. သုးကျိၤခီန့ၣ် မ့ၢ်ဝဲဒၣ်သုးကျိၤလၢ အအိၣ်ဝဲဒၣ်လၢ ဝီၤလ့ၣ်ဗျူဟာ ဒီးပကတဲအူကြ့ၣ်ထၣ်သ့ၣ်တဖၣ်ကလဲၤလိၤလီၤဝဲဒၣ်တၢ်န့ၣ်လီၤ. ဒီးပှၤဆံးဝဲဒၣ်လၢပယီၤသုးန့ၣ် ကလဲၤဝဲဒၣ် ပှၤကအိၣ်ဝဲဖဲပှၤ 100 ဘျဲၣ်ကပိာ်ကပၤ 100 ဘျဲၣ်ဖဲန့ၣ်ကပိာ်ကပၤလီၤမ့ၢ်နီၤ, 130 ကပိာ်ကပၤဖဲန့ၣ်. ဒီးပယီၤသုးတုၤလၢဟဲလီၤန့ၣ် အဝဲဟးထီၣ်န့ၣ် ဟးဝဲဒၣ်န့ၣ် ခီပညီ ပကတဲလၢအဝဲဟးသ့ၣ်ဖးဝဲဒၣ်အသုးကျိၤန့ၣ် ခံဘိ ခီပညီခွဲးဖးအသးသုးကျိၤခံဘိ. ဒီးလၢဂီၤခီန့ၣ် တၢ်ဒုးတၢ်ယၤန့ၣ် စိာ်ထီၣ်ဝဲဒၣ်လၢဂီၤလၢသီမုၢ်ဂီၤတဘျီဃီလီၤ. နာ်က့န့ၣ် ပှၤလၢအအိၣ်ဖဲန့ၣ်န့ၣ် တဲဒၣ်လၢတမ့ၢ်လၢပှၤခးအီၤဘၣ်, နာ်က့ပယီၤအအိၣ်လၢစခါအိၣ်သ့ၣ်တဖၣ်န့ၣ် ပကတဲခးရှ့န့ၢ်ဝဲဒၣ်ကျဲဒ်သိးလၢပှၤကဟဲလီၤဝဲဒၣ်လၢ အဝဲန့ၣ်ဝီၤလ့ၣ်ဗျူဟာဒီး ဆူအူကြ့ၣ်ထၣ်ဒီးဆူအဝဲန့ၣ်န့ၣ် ပကတဲလၢ သ့ၣ်ဘီဘိ. ဘၣ်ဆၣ်ဒီး လၢသ့ၣ်ဘီဘိန့ၣ် ပှၤခးအီၤပှၤတခးဒီးတသ့ၣ်ညါဘၣ် တၢ်သီၣ်ဒီဘူၣ်ဒီပာ်လီၤ. ဒီးလၢနာ်က့လၢ ဟဲလီၤလၢအူကြ့ၣ်ထၣ်တပၤန့ၣ် သီၣ်ဒီဘူၣ်ဒီပာ်လီၤ တယၣ်တဘၣ်လၢၤဘၣ်, တယၣ်တဘၣ်လၢၤဘၣ်. အဃိသတးန့ၣ်ဒီး နာ်က့န့ၣ် တၢ်ကစီၣ်ပာ်ဖျါဝဲဒၣ်လၢ ပှၤတနီၤနီၤခီန့ၣ် စံးဝဲဒၣ်လၢ အဝဲပယီၤလၢ အဟးထီၣ်ဝဲဒၣ်လၢ ပကတဲဝီၤလ့ၣ်န့ၣ် ဟဲခီလီၤဝဲဒၣ်န့ၣ် ဒ်သိးကနုာ်လီၤဘၣ်သ့ၣ်ဘီဘိအဂီၢ်န့ၣ် ဟဲခီဝဲဒၣ်ဆူယိၤကီၢ်တပၤ ဒီးက့ၤနုာ်လီၤက့ၤဒၣ်လၢ ပှၤကညီကီၢ်တပၤန့ၣ်အိၣ်စ့ၢ်ကီး. ဘၣ်ဆၣ်ဒီးန့ၣ်ခါဒ်တတံၢ်ပျိဝဲဘၣ် တပာ်လီၤတံၢ်လီၤဆဲးဘၣ်. ဘၣ်ဆၣ်န့ၣ်မုၢ်ဂီၤဟီန့ၣ် ပှၤတဲဒၣ်လၢ တၢ်ကစီၣ်ဟီန့ၣ်မ့ၢ်ဒၣ်လၢ ပတကိးလီၤတဲဖိန့ၣ် တဲတမ့ၢ်ဘၣ်တၢ်တခီ ပယီၤဟဲက့ၤဟ့ၣ်လီၤကွံာ်အသးလၢ မီကထဲတခါန့ၣ်အိၣ်တဘျုးဂၤညါ တဲဝဲဒ်န့ၣ်. ဘၣ်ဆၣ်ဒီးန့ၣ်ခီန့ၣ်မ့ၢ် ဟဲက့ၤဟ့ၣ်လီၤအသးအမ့ၢ်အဝဲဒ်သိးပကတဲလၢ အဝဲန့ၣ်ဟဲက့ၤဒီး ဟဲက့ၤကူးတရံးတၢ်ဟီဒီး ပတသ့ၣ်ညါဘၣ်. အဃိသတးန့ၣ်ဒီး တၢ်ဒုးတၢ်ယၤဒုးအဆူၣ်လီၤမး ပမ့ၢ်တဲတၢ်ကတိၤလၢာ်န့ၣ် ကျိသီၣ်ဒီနံၤလီၤ. ဒီးနကသီၣ်ဖဲလဲၣ်ဖဲလဲၣ်လဲၤကွၢ်ဘူးဧါ. ဘၣ်ဆၣ်ဒီးမ့မ့ၢ်လၢ ယိၤ ခီဒုးပာ်လီၤလၢ page အပူၤန့ၣ် နကွၢ်တီတီထံကျိကၢၢ်နံၤ လၢပကတဲလၢယိၤကီၢ်ဒီးပှၤကညီကီၢ်ဆၢန့ၣ် ကျိဖးဒိၣ်လီၤတၢ်ခုၣ်လံခုၣ်လိ မ့မ့ၢ်လၢ အဝဲပကတဲ KNLA KNDO ခါမ့ၢ် မ့ၢ်တခီမ့ၢ် အဝဲန့ၣ်န့ၣ် PDF ခါမ့ၢ် အဝဲပယီၤခါအီၤဒီး ပတသ့ၣ်ညါလီၤတံၢ်မး တၢ်တၢ်ပှၤဒိကၠိလီၤတၢ်ဂီၤလီၤ, ခုၣ်လံခုၣ်လူဒိၣ်မး, ဒီးတၢ်ဒုးတၢ်ယၤန့ၣ် မ့ၢ်တဲလၢအဆိၣ်န့ၣ်သ့လီၤ, နကနၣ်အီၤဖဲအဝဲန့ၣ်န့ၣ် ဝီၤလ့ၣ်ဖဲန့ၣ်, ဒီးတုၤလီၤလၢသ့ၣ်ဘီဘိတၢ်ဘၢၣ်ခိၣ်ဘၢၣ်စၢၤသ့ၣ်တဖၣ်န့ၣ် ကျိသီၣ်ဒီဘူၣ်သီၣ်ဒီယံၤလီၤ, မ့မ့ၢ်လၢ အထံအီမူအိၣ်ထဲလဲၣ်တအိၣ်ထဲလဲၣ်ခီဒုး, မတၤတဂၤမးန့ၣ် တတဲဖျါထီၣ်ဝဲဘၣ်နထံဧါ, ခီပညီန့ၣ် ပယီၤန့ၣ် လဲၤတုၤလံဖဲလဲၣ် လဲၤတုၤလံဖဲလဲၣ်ခီဒုး, မတၤတဂၤမးန့ၣ် တတဲဖျါထီၣ်ဝဲလၢတၢ်ကစီၣ်ပူၤဘၣ်. အိၣ်ဒၣ်လၢ KIC ပာ်ဖျါထီၣ်ဝဲလီၤမ့ၢ်နီၤ, အဃိသတးဒီးယတဲဖျါထီၣ်န့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးပာ်ဖျါက့ၤဝဲဒၣ်ကတၢၢ်တံၢ်တၢ်ဒုးလီၤ. ကတၢၢ်တံၢ်တၢ်ဒုးန့ၣ် ယဟံးန့ၢ်လၢ KIC အပူၤ, ဒီးလၢအဝဲန့ၣ်သးလွံၢ်ထါစ့ၢ်ကီးန့ၣ် ကွဲးလီၤဝဲဒၣ်န့ၣ်လီၤ. ခဲအံၤန့ၣ် ပယီၤအသုးလၢအအိၣ်ဝဲဒၣ်လၢ ပကတဲလဲၣ်န့ၣ် ပယီၤအသုးကျိၤလၢဟဲထီၣ်ဝဲဒၣ်လၢကမါမီၢ်န့ၣ် ဟဲဝဲဒၣ်ကျဲခံဘိဒီး လဲၤနုာ်လီၤဝဲဒၣ်လၢ ဗျူဟာ ပကတဲလၢကတၢၢ်တံၢ် ဗျူဟာ န့ၣ် န့ၢ်တနီၤ လၢန့ၢ်အဃိသတးန့ၣ် လဲၤနုာ်လီၤတုၤတဘျီဃီန့ၣ် အဝဲန့ၣ်စးထီၣ်လၢဟံးန့ၢ်တၢ်လီၢ်တဘျီဃီန့ၣ် အဝဲစးထီၣ်ဟူးဂဲၤဝဲဒၣ်, စးထီၣ်ဟူးဂဲၤဝဲဒၣ်ဒီး စးထီၣ် ပကတဲလဲၣ် ခးဝဲဒၣ် drone မ့ၢ်ဂ့ၤ ခးဝဲဒၣ် စုကဝဲၤဒိၣ်မ့ၢ်ဂ့ၤသ့ၣ်တဖၣ်န့ၣ် တၢ်ဒုးဆိၣ်ဝဲဒၣ်ဒီနံၤဒီနံၤလီၤန့ၣ် အဝဲ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးလၢအပူၤကွံာ်ဟီန့ၣ် နီၢ်နီၢ်န့ၣ် ပှၤလၢအညံလိာ်သးဒီး BGF ဟီန့ၣ် စံးဒၣ်လၢ BGF န့ၣ် ဟးထီၣ်ကွံာ် နာ်က့သးကလဲၤဟံးန့ၢ်ဆိတၢ်လီၢ်လၢသုအိၣ်, ဘၣ်ဆၣ်န့ၣ် BGF စံးအီၤလၢ အဝဲန့ၣ်န့ၣ် တၢ်လီၢ်တၢ်ကျဲန့ၣ် သးဒိလီၤမ့ၣ်ပိၢ်ထါဆါဝံၤလၢာ်လံ, အဃိသတးန့ၣ်ဒီးနကလဲၤန့ၣ် တမ့ၢ်တၢ်လၢညီဘၣ် ဒီးပှၤကညီဟီဒုးသ့ၣ်ညါတၢ်ဒီး အါတက့ၢ်လၢနာ်အီၤလိာ်သး နာ်လိာ်သးကနၣ်လီၤမး, ဘၣ်ဆၣ်နာ်က့ဟီဒီးလီၢ်ခံအီၤဒီး မ့ၢ်ဒိလီၤကဲဃဲမ့ၣ်ပိၢ်ဧါ မ့ၢ်တဒိလီၤဘၣ်ဒီး ပထံၣ်ဘၣ်လၢပယီၤက့ၤနုာ်လီၤက့ၤဖဲ BGF လီၢ်ခါန့ၣ်ဒီး အဝဲ မ့ၢ်တၢ်တခါလၢ အဆူၣ်ဒိၣ်မး, ဒီးမ့ၢ်တၢ်တခါလၢတၢ်လီၢ်ဂ့ၤဒိၣ်မး, ဒီးမ့ၢ်တၢ်တခါလၢအဝဲန့ၣ်န့ၣ် ပကတဲတၢ်လီၢ်ဘံၣ်ဒိၣ်မး အဃိသတးဒီး ကဲထီၣ်တၢ်ကီတၢ်ခဲလၢ KNLA သ့ၣ်တဖၣ်အဂီၢ်န့ၣ်လီၤ. ပကွၢ်ဒုးခဲအံၤဒုး ခီဖျိလၢပယီၤသုးန့ၣ်ထီၣ်ဒံးန့ၣ် အဃိသတးန့ၣ် တၢ်ဒုးတၢ်ယၤဒုးဆိၣ်ကိးနံၤဒဲးန့ၣ်လီၤ. ဒီးသဝီဖိသ့ၣ်တဖၣ်ဒုး သ့ၣ်ညါတၢ်ဒီးဆၢကတီၢ်ခဲအံၤဒုး တၢ်စူၤလီၤဒံးဒီး ကဘၣ်ဖံးအီၣ်မၤအီၣ် ကဘၣ် လုၢ်အီၣ်နီၢ်ခိသးသမူ ဘၣ်ဆၣ်သနာ်ဒီးတၢ်ကီတၢ်ခဲဒုးအိၣ်လီၤ. ဒ်န့ၣ်အသိးဒုး မ့မ့ၢ်နာ်က့လၢသ့ၣ်ဘီဘိဒုးမ့ၢ် ပှၤသူၣ်ဘုခ့ဝံၤလံဧါ တဝံၤဧါဒုးတအိၣ်တဘၣ်ဘၣ်. နာ်က့ဒုး ခီဖျိလၢပယီၤသုးကျိၤဟဲဝဲဒၣ်ခံဘိ အဃိသတးန့ၣ်န့ၣ် သီၣ်တလံတၢ်ကပိာ်ကပၤသီၣ် ကထိၣ်ဘၣ်လီဘၣ်လိၤလီၤနီၤ. အဃိသတးဒီးမ့ၢ်ဒၣ်တၢ်တခါလၢပအဲၣ်ဒိး update အီၤန့ၣ်လီၤ. ဒီးဆူညါတခါ ယအဲၣ်ဒိး update ဝဲဒၣ်ဒ်လဲၣ်န့ၣ် သုးက့လွံၢ်တၢ်ဒုး, သုးက့လွံၢ်န့ၣ် ပှၤဘၣ်မူဘၣ်ဒါစ့ၢ်ကီးပာ်ဖျါဝဲ, ခီဖျိလၢအဝဲန့ၣ်န့ၣ် ဖဲထံခံထံထၣ်တလီၤဒဲးဆၢကတီၢ်န့ၣ် တဘျီတခီၣ်န့ၣ် နမ့ၢ်အိၣ်နာ်က့န့ၣ် နဘၣ်မံခိၣ်အါကူဒၣ်နသးလၢ ပကတဲယိၤအိၣ်လီၤ. တုၤလၢထံထၣ်ထံခံတအိၣ်လၢၤဘျီန့ၣ် အဝဲနကမံခိၣ်အါကူလိာ်နသးဒီး တလိၣ်လၢလၢမံခိၣ်အါကူ တလိၣ်လၢလၢပကတဲပာ်ဂံၢ်ပာ်ဘါလၢလၢယိၤမး, ကစၢ်ထၢဆၢထၢၣ်သ့ ကစၢ်ဆၢထၢၣ်န့ၣ် ကစၢ်ဆၢထၢၣ်ဘၣ်ဂီၢ်, အဝဲန့ၣ်ခီဒုးမ့ၢ်တၢ်တခါလၢ ပအဲၣ်ဒိးတဲန့ၣ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် လၢအဝဲန့ၣ်န့ၣ် သုးက့လွံၢ်ခဲအံၤန့ၣ် ပကွၢ်က့ၤန့ၣ် ပယီၤန့ၣ် ထိဝဲဒၣ်သုးကျိၤတၢ်ဂ့ၢ်တၢ်ကျိၤဒုးကအိၣ်ဝဲတဘျုးခါညါ, အဝဲန့ၣ်န့ၣ် ပကတဲလၢ လၢကိးသွဲၣ်ယလါကၠီ ပကတဲလၢတၢ်မၤမုၢ်ကျိၤဝဲၤကွာ်လၢအဝဲန့ၣ် အဟီၣ်ကဝီၤလၢထံထၣ်ထံခံန့ၣ် ပှၤမၤန့ၢ် မဲာ်တမံထၣ်မဲာ်တမံခံန့ၣ် ပှၤမၤန့ၢ်ကွံာ်, ဒီးဒ်သိးလၢအဝဲန့ၣ် ကလူၤက့ၤဝဲဒၣ်တၢ်လီၢ်တၢ်ကျဲန့ၣ်အဂီၢ်, ဒီးပကတဲလၢသိးစခါလၢအအိၣ်စ့ၢ်ကီးဒ်တပူၤန့ၣ် သုတလီၤကွံာ်တဂ့ၤအဂီၢ်န့ၣ် ပယီၤခဲန့ၣ် ထိဝဲဒၣ်သုးကျိၤန့ၣ်တဘျုးလါလံ. နပှၤခးဒီးပှၤသုးပှၤသါတကဲကဲတကဲကဲ အဝဲသ့ၣ်အီၤဒုးထိလၢဝ့ၢ်နီၤ, အဃိသတးဒီးကဲထီၣ်တၢ်ကီတၢ်ခဲလီၤ. ဘၣ်ဆၣ်သနာ်က့ဒ်လဲၣ်လီၤဂ့ၤဒီး ဖဲတနံၤညါအံၤန့ၣ် တၢ်ကစီၣ်ပာ်ဖျါလၢ အဝဲပာ်ဖျါဝဲဒၣ်လၢခ့သံအီၤဒီးပာ်ဖျါဝဲစ့ၢ်ကီးဝဲ, ဒီးလၢအဝဲန့ၣ်န့ၣ် ခ့သံ media ဒီးပာ်ဖျါဝဲ, ဒီးလၢအဝဲပကထံၣ်ဘၣ်လၢ သးလွံၢ်ထါအီၤဒီးပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးလၢပာ်ဖျါဝဲဒၣ်ဒ်အဃိသတးန့ၣ်န့ၣ် ပယီၤသုးသ့ၣ်တဖၣ်န့ၣ် ဒိလီၤဝဲဒၣ်တၢ်လဲၤတကါနာ်က့ ပှၤပၢၢ်ဆၢတၢ်ဖိသ့ၣ်တဖၣ်ဒုး တမ့ၢ်လၢဂံၢ်ဘါနၢၤထၢနုာ်ဘၣ်ဒီး ဒ်တၢ်သ့တၢ်ဘၣ်အိၣ်အသိးဒီးမၤလၢအဂ့ၤကတၢၢ်လီၤ. အဃိသတးန့ၣ် ခိးလီၤဝဲအခိၣ်ဒီးခးဝဲဒၣ်, ခးဝဲဒၣ်ဒီနံၤလီၤ မ့ၢ်တဲတၢ်ကတိၤလၢန့ၣ် ခးဒီနံၤလီၤ န့ၣ်ပတဲသ့လီၤမး. အဃိသတးန့ၣ်ဒီး ပယီၤသုးန့ၣ် တၢ်မၤနီၣ်မၤဃါဝဲဒၣ်အီၤလၢ ကသံဝဲဒၣ်ပှၤ နွံဂၤ, ကသံဝဲဒၣ်ပှၤနွံဂၤ, ဒီးဘၣ်ဒိဘၣ်ထံးဒုးအိၣ်ဒီဒူၣ်ဒီထၢလီၤ. တုၤလၢနကါလီၤတကျၢၤဝံၤတခိၣ်ခံခိၣ်လီၤဒုး ပှၤညီမၤမ့ၢ်တန့ၢ်နာ်က့ ကစၢ်မ့ၢ်လိၤလိၤနာ်က့သးဒုး အဘၣ်ဒိဘၣ်ထံးဒုးအိၣ်လီၤ တလိၣ်လၢ ပခါဃီန့ၣ်ဘၣ်မးနီၤ နတယၢၤဘၣ်လီၤမးနီၤ. အဝဲန့ၣ်မ့ၢ်တၢ်တခါလၢပအဲၣ်ဒိးပာ်ဖျါန့ၢ်ပုၢ်ဝဲၢ်သ့ၣ်တဖၣ် ဒီးတၢ်ကစီၣ်ဒုးပာ်ဖျါဝဲဒၣ်လံန့ၣ်လီၤ. ဒီးဆူညါတခါန့ၣ် ဒ်သိးယတဲအသိးလီၤ, တၢ်မၤသးန့ၣ် ခဲအံၤန့ၣ် မၤသးကိၢ်ကိၢ်လၢၤလၢၤ တၢ်ကစီၣ်တခါန့ၣ် ယဟံးန့ၢ်အီၤလၢ ခ့သံ media ပူၤလီၤ. အဝဲ ရန်ကုန် မန္တလေး အကျဲဘၢၣ်စၢၤ လၢအလူၤဝဲဒၣ် ပတၢ်န့ၣ်ကလူၤဖဲဖယါကၠံဧါ လၢတၢ်ဖီခိၣ်တကဲးဖိဖဲန့ၣ်န့ၣ် အဝဲ PDF သ့ၣ်တဖၣ်န့ၣ် ပကူတဲ PDF သ့ၣ်တဖၣ်န့ၣ် နုာ်လီၤခးဝဲဒၣ်ပယီၤလၢတၢ်လီၢ်, ဒီးတကးဒံးဘၣ်န့ၣ် ပယီၤအသုးစ့ၢ်ကီးန့ၣ် ထူဝဲဒၣ်သုးကျိၤခဲအံၤန့ၣ် နမ့ၢ်ကွၢ်ထံန့ၣ် ဒ်မ့ၢ်အီၤလဲၤတဲဝဲအသိး မ့ၢ်အီၤလဲၤဟ့ၣ်လီၤတၢ်ကလုၢ်အသိးန့ၣ် ကမၤန့ၢ်ဝဲဒၣ် တၢ်လီၢ်တၢ်ကျဲလၢအရှုံးကွံာ်မ့ၢ်ဂ့ၤ, ဒီးကမၤန့ၢ်ဝဲဒၣ်ဟီၣ်ခိၣ်ကပံာ်ဒ်သိး လၢလဲလိာ်ပကတဲလၢပာ်တ့ၢ်ဝဲသ့ၣ်တဖၣ်မ့ၢ်ဂ့ၤ, အဃိသတးန့ၣ် တၢ်လီၢ်ကိးတီၤဒဲးန့ၣ် အါတက့ၢ်န့ၣ် ပယီၤထူသုးကျိၤလီၤ. ဒီးထူသုးကျိၤန့ၣ် ဖဲအဝဲန့ၣ်န့ၣ် ဝဲဒၣ်ဖဲမံလး 50 ဧါ, ဖဲန့ၣ် မံလး 10 ဧါ, ကိး 50 မ့ၢ် 10 လဲၣ် ယတနီၤဘၣ်လၢ အဝဲဒီးဝ့ၢ်တကိးန့ၣ် ဒီးအမၠၣ်လါကျဲန့ၣ် ဒီးအဝဲထူဝဲဒၣ်သုးကျိၤန့ၣ် အဃိသတးန့ၣ်န့ၣ် PDF သ့ၣ်တဖၣ်ခိးအီၤ ဒီးတၢ်ခးအီၤ အတၢ်ခးအီၤဒီးမ့ၢ်ပယီၤတဖုန့ၣ်မ့ၢ်မၤသးဒ်လဲၣ်သ့ၣ်ညါဘၣ်. ပှၤခးအီၤန့ၣ် တဲဒၣ်လၢပှၤကသံတၢ်ဃုဂၤလီၤ, ပှၤထံၣ်နၢ်ကၠိဃုဂၤလီၤ. ဘၣ်ဆၣ်သနာ်က့မ့မ့ၢ်လၢအတၢ်စုကဝဲၤန့ၣ် ပှၤထၢန့ၢ်အတၢ် ဒီဒူၣ်ဒီထၢ ဘၣ်မနုၤလၢပတဲဒီဒူၣ်ဒီထၢလဲၣ် ကျိချံအီၤဒုးစှၤ နမ့မ့ၢ်ကျိမိၢ်ပှၢ်န့ၣ် ထၢန့ၢ်ဝဲဒၣ် 14 ခိၣ် န့ၣ်ကွဲးလီၤဝဲဒၣ်ကကနနလီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါအီၤန့ၣ် ပုၢ်ဝဲၢ်သ့ၣ်တဖၣ်န့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲဝဲဒၣ် ကီၢ်ကရံးအတၢ်ဒုးတၢ်ကစီၣ်န့ၣ် ဟးထီၣ်ဝဲဒၣ်ဒီးအဝဲန့ၣ်န့ၣ် စံးဝဲဒၣ်လၢ KNLA ခီဒုးစံးဝဲဒၣ်လၢ ခီပညီဒီး ပတလဲၤနုာ်လၢဆူညါက့ၤဘၣ် ဒီးပတဂုာ်ပခံက့ၤဘၣ် ပကတဲလၢနၤသဲယၤသဲလီၤ. ဘၣ်ဆၣ်ဒီးတၢ်ပိာ်ထွဲခံတခီန့ၣ် ပယီၤသုးခဲအံၤန့ၣ် လီၤဆီဒၣ်တၢ်ဒ်သိးအဝဲန့ၣ်န့ၣ် ပကတဲလၢ စကခ 12 မ့ၢ်နီၤ, စကခ 12 အဝဲ ဖဲကီၢ်ကရံးန့ၣ် ဒီးအဝဲန့ၣ်န့ၣ် ပယီၤအသုးသ့ၣ်တဖၣ်န့ၣ် ခဲအံၤန့ၣ် ဟဲတ့ၢ်လီၤတၢ်လၢကဘီယူၤန့ၣ် လၢဝၤထွဲအီၤ ဝၤအ့ၣ်အီၤ ဒီနံၤဒီနံၤန့ၣ် အဝဲမ့ၢ်တၢ်တခါလၢပအဲၣ်ဒိးပာ်ဖျါန့ၣ်လီၤ. အဃိသတးန့ၣ် မ့ၢ်တဲတၢ်ကတိၤလၢာ်န့ၣ် တၢ်ဒုးဆူၣ်ဝဲဒၣ်ကိးနံၤဒဲးကိးနံၤဒဲးန့ၣ်လီၤ. တၢ်ဒုးဆူၣ်ဝဲဒၣ်လၢတၢ်လီၢ်ကိးတီၤဒဲး ဒီးတၢ်ဒုးဆူၣ်ဝဲဒၣ်လၢ ပကတဲ ကျဲမုၢ်ခိၣ်န့ၣ် ဒီးပယီၤန့ၣ် ပှၤဖၠးတ့ၢ်အီၤအဃိသတးန့ၣ်ဒီး ကကဲကဲအီၤတၢ်ကီတၢ်ခဲလၢအဂီၢ်ဖးဒိၣ်ကီးလီၤမ့ၢ်နီၤ. အဃိသတးန့ၣ်ဒုး ဆိကမိၣ်သးပှၤမ့ၢ်ပ့ၢ်နၤဒ်န့ၣ်ဒုး တၢ်ကီတၢ်ခဲဒီး အိၣ်စ့ၢ်ကီးဝဲဒၣ်လီၤန့ၣ် အဝဲတၢ်လၢပအဲၣ်ဒိးတဲပာ်ဖျါန့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးပာ်ဖျါဒၣ်ကဆ့ၣ်တၢ်ဒုးလီၤ. ကဆ့ၣ်တၢ်ဒုးန့ၣ် ကအိၣ်ဝဲဒၣ်ခံခါန့ၣ်လီၤ. ကဆ့ၣ်တၢ်ဒုးန့ၣ် မ့ၢ်ကွၢ်က့ၤလၢဗန်းမော်န့ၣ် စးထီၣ်လၢ December ဒီးတုၤလၢခဲအံၤန့ၣ် 6 လါလံ, ဒီးတၢ်သံတၢ်ပှၢ်နာ်က့န့ၣ် ကအိၣ်လီၤ. ဒီးတၢ်ဘၣ်ဒိဘၣ်ထံးနာ်က့ကအိၣ်လီၤ. အဝဲန့ၣ်ခီဒုး တၢ်ထံဒုးနဝဲလၢနသးဒုးအကၠီၣ်လီၤ တလိၣ်ပတဲအါတဲဂီၢ်ဘၣ်, တယၢၢ်ဘၣ်လီၤ. ဘၣ်ဆၣ်ဒီးမ့မ့ၢ်လၢ တဂီၤညါအံၤန့ၣ် တဲဝဲဒၣ်ကယဲၢ်မ့ၢ် အဝဲလၢ စကခ လၢ ခီပညီန့ၣ် စကခ 21 ဧါ ဖဲန့ၣ်န့ၣ် အဝဲလၢဗန်းမော်န့ၣ်မး ပှၤနုာ်လီၤဒုးဝ့ၤဝီၤအီၤ ခီပညီ PDF ဒီး KIA သ့ၣ်တဖၣ် နုာ်လီၤဒုးဝ့ၤဝီၤအီၤ ဒီပုၢ်ဒီပၢ်သၢ နုာ်လီၤဒုးဝ့ၤဝီၤဒီပုၢ်ဒီပၢ်အဃိသတးန့ၣ်န့ၣ် ဒီးပယီၤဒုးသူန့ၢ်ဝဲဒၣ်ကဘီယူၤလီၤ လဲၤခးတၢ်ဒုး တဲဝဲဒၣ်မး နဂံၢ်ထီၣ်တလၢာ်လၢၤဘၣ်, နဂံၢ်ထီၣ်တလၢာ်ဘၣ်ဆၣ်သနာ်က့န့ၣ် န့ၢ်ဧါတန့ၢ်ဧါဒုးတသ့ၣ်ညါဒံးဘၣ်. ဘၣ်ဆၣ်နာ်န့ၣ် KIA အတၢ်ပာ်ဖျါထီၣ် KIA အတၢ်ပာ်ဖျါထီၣ်တၢ်ဂီၤလၢ PDF တနီၤခီဒုး အဝဲ ခီပညီကးက့မ့ၢ်နီၤ ဒ်သိးအဝဲန့ၣ်န့ၣ် တၢ်လီၢ်လၢအရ့ဒိၣ် ဒ်သိးလၢ ဗန်းမော်အဂီၢ်န့ၣ် တနီၤနီၤန့ၣ် အဝဲ ပထံၣ်ဘၣ်လၢ ပယီၤအသုးန့ၣ် အအိၣ်တၢ်လီၢ်န့ၣ် KIA ဒီး KNDF မ့ၢ်နီၤ KDF သ့ၣ်တဖၣ်န့ၣ် မၤန့ၢ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်ဟီဒုးတၢ်လၢပအဲၣ်ဒိးတဲအီၤ ဒီး အဝဲန့ၣ်န့ၣ်တခါ ဘၣ်ဆၣ်ဒီးဆူညါတခါန့ၣ် မ့မ့ၢ်လၢ ဖၣ်ကါ ခီဒုးအဝဲပယီၤသုးကျိၤတုၤကဒါက့ၤလံ, တုၤနုာ်လီၤကဒါက့ၤလၢဝ့ၢ်ပူၤလံမ့ၢ်နီၤ. ခီပညီပှၤပ့ၢ်ပှၤထီၣ်န့ၢ်ဝံၤဒီးခဲအံၤန့ၣ် နုာ်လီၤကဒါက့ၤလံ. အဃိသတးန့ၣ်ဒီး ပယီၤန့ၣ် မ့ၢ်ထိဝဲဒၣ်သုးကျိၤလၢအဒိၣ်အထီကန့ၣ်ဒီး တုၤလၢနခီၣ်တန့ၢ် နခီၣ်ခံလါသၢလါနခီၣ်တန့ၢ်အီၤဒုး နကဘၣ်ပျဲန့ၢ်အီၤတဆီတဆီ ဘၣ်ဟူးဂဲၤက့ၤလၢ ဒုးယၤရဲၣ်ကျဲၤလၢအဂၤ. အဃိသတးန့ၣ် ပှၤတနီၤနီၤဒီး တနၢ်ပၢၢ်ဝဲဒၣ် ပှၤသူဝဲဒၣ်လၢအလိယ့န့ၣ်ဘၣ်ဒီး စံးဝဲဒၣ်လၢပှၤပျဲန့ၢ်အလီၢ် ပှၤပျဲန့ၢ်ဒ်တမ့ၢ်အမး တၢ်နခီၣ်တပ့ၢ်တၢ်ပှၤကညီ နမၤနာ်က့ၤတုၤလၢနဘၣ်ဒိဘၣ်ထံးအဘျီနဘၣ် သဒံးထါက့ၤမ့ၢ်နီၤ. ဒီးတၢ်ပျံၤဒုးပှၤပျံၤလီၤခိၣ်ဒဲးလီၤ နမူဒါလၢလီၤဘၣ်ဒီး ဘၣ်မၤလၢအဂ့ၤကတၢၢ်အံၤ ဘၣ်မၤ ဒီးဘၣ်ကွၢ် အဝဲန့ၣ်တခါ ဒီး အဝဲန့ၣ်မ့ၢ်ဝဲဒၣ်ကဆ့ၣ်အတၢ်အိၣ်သးမ့ၢ်နီၤ. ဒီးကဆ့ၣ်ဝဲန့ၣ် ခဲအံၤန့ၣ် ပြဿနာထီၣ်ကဒီးဒီး TNLA ထီၣ်ကဒီး ဒီးအဝဲန့ၣ် MNDAA ပှ့ၤပံပိပၢ်ကယၤ တိဂ့ၤတဘၣ်လၢၤဘၣ်. အဃိသတးန့ၣ်ဒီး မ့ၢ်တၢ်မၤသးဒ်လဲၣ်လဲၣ်သ့ၣ်ညါဘၣ်. နာ်က့ဒီးခဲအံၤလီၤ ခဲအံၤဟီဒီးမ့ၢ်ကဘီယူၤဟဲသီၣ်တဘ့ၣ်မ့ၢ် ယိၤကဘီယူၤဧါ မ့ၢ်ပယီၤကဘီယူၤဧါ ဒ်သိးတဘၣ်တၢ်သီၣ်လီၤလၢကီၢ်ဆၢလီၤ. နဆိကမိၣ်သးမ့မ့ၢ်ယိၤဟီဒီးကမ့ၢ်ကဘီယူၤ ပယီၤကဘီယူၤကဟဲခးတၢ်သိသ့ၣ်ဘီဘိတၢ်မနုၤဧါဒုး အဝဲန့ၣ် ဒ်သိးနာ်က့လၢ အထံဆၢကီၢ်ဆၢဒီးဟဲ ဒီသဒၢကသ့အဂီၢ်ဃီဒီး အဝဲသ့ၣ်တဖၣ်အီၤဒီး ခီပညီအဝဲသ့ၣ်တဖၣ်အီၤဒီး အမူဒါအိၣ်လၢကဘၣ်ဒီသဒၢထံဖိကီၢ်ဖိမး, နာ်က့ဒီးကဘီယူၤဒုးသီၣ်တဘျုးဘ့ၣ်ညါ, သီၣ်ဘံၣ်ပိၢ်ဘၣ်ဘၣ်လိာ်, နာ်က့အီၤဒီးမ့ၢ်ဖဲလဲၣ်ဖဲလဲၣ်အီၤဒုးတယၢၢ်တဘၣ်ဒံးဘၣ်, ခဲအံၤအီၤဒုးအခါဒုး တၢ်ကစီၣ်ထါထီၣ်ဒံးဘၣ်ဒီး တယါတဘၣ်ဘၣ်, နာ်က့မ့မ့ၢ်ယိၤသုးအီၤဒုးထံဆၢကီၢ်ဆၢအီၤဒုး နကွၢ်ဟဲဆီလီၤဒၣ်သးယဲၢ်ကါမ့ၢ် အဝဲန့ၣ်အမံၤစဲဧါဒုးဒီဒူၣ်ဒီထၢလီၤ, မ့ၢ်ကမၤတၢ်ဘူးဧါတဘူးဧါဒုးတိတဘၣ်ဘၣ် နခါဒုးအိၣ်ဒၣ်လၢ အဝဲသ့ၣ်အပဲလီၤမးနီၤ, အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဒၣ်လၢ ပှၤကွဲးဝဲဒၣ်အသိသးဝဲဒၣ်တၢ်အိၣ်သး ဒီးသံကွၢ်ဝဲဒၣ်အိၣ်ဖံးသး, ဘၣ်မနုၤဃိလၢ KIA ခီပညီန့ၣ် ဘၣ်မနုၤဃိလၢ AA န့ၣ် တထီၣ်န့ၣ် အိၣ်လၢဝဲဒၣ်တၢ်လီၢ်သ့ၣ်တဖၣ်န့ၣ် ဖြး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 ဘၣ်လဲၣ်န့ၣ် တၢ်ကီတၢ်ခဲကအိၣ်ဒီးဒ်လဲၣ် တၢ်ကီတၢ်ခဲကအိၣ်ဒီးဒ်လီၢ်ဒုးတသ့ၣ်ညါဘၣ်. ဘၣ်ဆၣ်သနာ်က့ဟီန့ၣ် ထဲတမံၤန့ၣ် ပသ့ၣ်ညါအီၤလီၤတံၢ်လီၤဆဲးတခါလၢ အဝဲန့ၣ် တုၤလၢနဒုးယံာ်ယံာ်ထီထီန့ၣ် နလီၤဘှံးလီၤတီၤန့ၣ်ကအိၣ်, ဒီးတုၤလၢနဒုးယံာ်ယံာ်ထီထီန့ၣ် တၢ်ကီတၢ်ခဲန့ၣ်ကအိၣ်, ဒီးတုၤလၢနဒုးယံာ်ယံာ်ထီထီန့ၣ် တၢ်သိၣ်ဘၣ်ဒိသးဘၣ်ဒိ တၢ်သိၣ်လီၤဘှံးသးလီၤတီၤဒုးကအိၣ်လီၤ. ဘၣ်ဆၣ်ဒီး ထဲတမံၤခီန့ၣ် တၢ်လၢပအဲၣ်ဒိးတဲခီန့ၣ် အဝဲ တဲဝဲဒၣ်လၢအူဖံးသးတဲဝဲဒၣ်န့ၣ် ရဲၣ်ခၢၣ်န့ၣ် ကဒုးဒၣ်န့ၣ် အဝဲရဲၣ်ကျဲၤကၠၢ်ကၠၢ်နၤ ထံဖိကီၢ်ဖိန့ၣ် ကဘၣ်ဆှီၣ်သးဒ်လဲၣ်, ထံဖိကီၢ်ဖိန့ၣ် ကဘၣ်အိၣ်ဒီသဒၢသးဒ်လဲၣ်န့ၣ် အဝဲဘိးဘၣ်သ့ၣ်ညါဆိဝဲ, ဒီးသိမီၣ်တီဘူသံတီၣ်န့ၣ် ခီဖျိလၢအိၣ်ဒီး ပှၤဘုပှၤအီထီၣ်ဒ်ရိယၢၤ မူးစလံၣ်အသိးန့ၣ် ဒ်သိးလၢအဝဲန့ၣ် သုတဘျါဝဲဒၣ်ဒီး တၢ် ပကတဲနၤ သုတဘျါဝဲဒၣ်ဒီးတၢ် ခီပညီပျံၤသကွီၤလၢမ့ၢ်ဒၣ် ICC ICJ အဂီၢ်န့ၣ် ဘၣ်ရဲၣ်ကျဲၤဝဲကၠၢ်ကၠၢ်နၤနၤ, ခီပညီန့ၣ် ကဘၣ်ဂဲၤဘျိးဘျ့သးကၠၢ်ကၠၢ်နၤနၤ ထံရူၢ်ကီၢ်သဲးန့ၣ် ပှၤဂ့ၤအီၤန့ၣ် ကဘၣ်မ့ၢ်ပှၤဘျိးဘျ့ဖိလီၤမးနီၤ. ဘၣ်ဆၣ်ဒီး မ့မ့ၢ်လၢ အဝဲန့ၣ်န့ၣ် မ့မ့ၢ်လၢ အူဖံးသးန့ၣ် စံးဝဲဒၣ်ဒ်တမ့ၢ်ဒ်န့ၣ်ဘၣ်. တဲဝဲဒၣ်လၢခီပညီန့ၣ် ဒ်သိးခဲ ကၠီဖၠူၣ်မ့ၢ်ဂ့ၤ, မၤအီၣ်မ့ၢ်ဂ့ၤ, ဒီးအဝဲန့ၣ်န့ၣ် စံတွ့ၣ်မ့ၢ်ဂ့ၤန့ၣ် တၢ်ကီတၢ်ခဲန့ၣ် အဒိၣ်ကတၢၢ်ဟီန့ၣ် အိၣ်ဒၣ်ဟးလၢဂၤတခါလီၤ. နီၣ်ဂံၢ်တၢတထံၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် က့ၤစံၣ်ပယီၤဖဲန့ၣ် ခီပညီစံၣ်ဝဲဒၣ် စစ်ဘေးရှောင် သၢ က့ၤစံၣ်အိၣ်ဝဲဒၣ်ဖဲန့ၣ် အဃိသတးဒီး ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဘၣ်ကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ် ဘၣ်ကွၢ်ဆၢၣ်မဲာ်ဒီး တၢ်သးဝံၤလီၤဒိ အဃိသတးဒီး က့ၤအိၣ်လၢခုပူၤဝ့ၢ်ပူၤအဝဲန့ၣ် ဒီးပစံးလၢက့ၤအိၣ်လၢခုပူၤဝ့ၢ်ပူၤလံ, ဒီးအဝဲန့ၣ် မုၢ်နုာ်လီၤဟီန့ၣ် အဝဲပှၤကမၤနးမၤကျံၤအီၤတပတီၢ်, ဒီးအဝဲန့ၣ်န့ၣ် ပှၤကဖီၣ်ဃံးအီၤတကိးဝဲတပတီၢ်, အဝဲန့ၣ်ဟီဒီးတၢတထံၣ်န့ၣ် မ့ၢ်ဝဲဒၣ်ပကတဲ grassroot အဝဲန့ၣ်ဂံၢ်ခီၣ်ထံးကမျၢၢ် အတၢ်ကွၢ်ဆၢၣ်မဲာ်သ့ၣ်တဖၣ် ဒီးဘၣ်ဆိကမိၣ်တၢ် သ့ကဝ့ၤဝ့ၤမး ဘၣ်ဆိကမိၣ်တၢ်ကၠၢ်ကၠၢ်နးနးတုၤလီၤတီၤလီၤလီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲတဲဒၣ်လၢ နိုင်ငံခြားရင်းနှီးမြှုပ်နှံ မ့ၢ်နီၤ, foreign investment ခီပညီ direct foreign investment န့ၣ် အိၣ်ဒၣ်ဒီဒူၣ်ဒီထၢလီၤ. ပကတဲလၢ ကၠီဖၠူၣ် အမၤအီၣ် ဒီးစံတွ့ၣ်န့ၣ် မ့ၢ်ကွၢ်က့ၤန့ၣ် ပှၤကွဲးဖျါဒီးအါတက့ၢ်လီၤလၢ company ဖးဒိၣ်ဒ်သိးလၢအဝဲန့ၣ် တရူးတၢ်လီၤ. ဘၣ်ဃးလၢအဝဲန့ၣ် ကံးနါစ့ကါ navy မ့ၢ်နီၤ, navy တၢ်ဟူးတၢ်ဂဲၤလီၤ. ဘၣ်ဆၣ်ဒီး နမ့ၢ်က့ၤဃုသ့ၣ်ညါခဲလၢာ်န့ၣ် ထံဂုၤကီၢ်ဂၤဒ်သိး India မ့ၢ်ဂ့ၤ, ပကတဲ Bangladesh မ့ၢ်ဂ့ၤ, ဒီးလၢ Singapore မ့ၢ်ဂ့ၤန့ၣ် ပှၤဘျၢလီၤဝဲဒၣ် investment ဖဲန့ၣ်န့ၣ် ဒီဒူၣ်ဒီထၢ, လၢတၢ်တဂၤအဃိသတးန့ၣ် ရဲၣ်ခၢၣ်န့ၣ် အဝဲကဘၣ်ဒီသဒၢသးသ့သ့ဘၣ်ဘၣ်, ဒ်သိးလၢအဝဲန့ၣ်န့ၣ် တၢ်ဒီသဒၢဝဲန့ၣ်န့ၣ် ခီပညီန့ၣ် ပှၤ investment ဝဲန့ၣ်န့ၣ် ပကဂ့ၤအီၤလၢ diplomacy န့ၣ်ဒ်လဲၣ်, ပကဂ့ၤအီၤလၢပကမၤအီၤလၢအသုတဘၣ်ဒိဒီးသု ပသုတကဲအီၤပှၤသ့ၣ်တဖၣ်န့ၣ် အဒုၣ်အဒါအဂီၢ် ဒိၣ်ဒိၣ်မုၢ်မုၢ်အဂီၢ်န့ၣ် ပသုတမၤကမၣ်ဘၣ်ကွီၢ်ဝဲန့ၣ် ခီပညီ ပသုတနုာ်လီၤကမၣ်ဘၣ်လၢ ပျံၤကွီၢ်အဝဲန့ၣ်ဒီး အဝဲန့ၣ်မ့ၢ်တၢ်တခါလၢအဝဲသ့ၣ်တဖၣ်ပလီၢ်သးန့ၣ်လီၤ. အူဖံးသးစံးဝဲဒၣ်လၢ လၢတၢ်ဘၣ်ယိၣ်ဘၣ်ဘီဒ်အံၤအဃိသတးန့ၣ်န့ၣ် ကကွၢ်က့ၤဝဲတၢ်အိၣ်သးဝံၤ ဒီးတၢ်ဂံၢ်ဆူၣ်န့ၣ်ကအိၣ်ဖဲလဲၣ်, တၢ်ဂံၢ်စၢ်န့ၣ်ကအိၣ်ဖဲလဲၣ်, ဒီးတၢ်လၢအဘၣ်ကြၢးဘၣ်မၤဝဲန့ၣ်အိၣ်ဖဲလဲၣ်, တၢ်လၢတကြၢးဘၣ်မၤန့ၣ်ကအိၣ်ဖဲလဲၣ်, အဝဲန့ၣ်က စံးစၢ် ပကတဲလၢကဆိကမိၣ်ဝဲဒၣ်လီၤတံၢ်လီၤဆဲး ဝံၤဒီး အဝဲန့ၣ်ကစးထီၣ်မၤလီၤ. ဒီးဒ်န့ၣ်အသိးန့ၣ် ပကွၢ်ကဒါက့ၤလၢ ပရဲၣ်ခၢၣ်န့ၣ် တနံၤညါအံၤန့ၣ် ပကွၢ်က့ၤလၢအဝဲန့ၣ်န့ၣ် ကၠီဖၠူၣ်, ကၠီဖၠူၣ်န့ၣ် အဝဲမၤန့ၢ်တၢ်လီၢ်, ကၠီဖၠူၣ်အကးက့လံ, ဒီးတဲဝဲဒၣ်လၢကနုာ်လီၤဝဲဒၣ် လၢ ကၠီဖၠူၣ်ကတုၤလၢဝ့ၢ်ပူၤအဂီၢ်န့ၣ် အိၣ်တအါလၢၤဘၣ် တဲဝဲ, အိၣ်တအါလၢၤဘၣ် ကအိၣ်ဒၣ်ဖဲကံလိာ် 10, တၢ်ကံလိာ် 10 အီၤဒ်ဝဲ ပကယါတဘၣ်ယိၣ်ဘၣ် ပဒွးတဘၣ်မးနီၤ, ကအိၣ်ဒၣ်ဖဲကံလိာ် 10 လီၤ တထီလၢၤဘၣ်. တကံလိာ်ဟီမ့ၢ်တမံၤလၢ်ဟီဒ်လဲၣ် တကယါတဘၣ် တၢ်လၢယိၤန့ၣ် အဝဲမ့ၢ်သိဒၣ်အါတက့ၢ်လၢကံလိာ်ကံလိာ်မးနီၤ, တကံလိာ်ဃိးတၢၣ်တမံၤလၢ်မ့ၢ် တကံလိာ်ပှံၤတၢၣ်ပှံၤတၢၣ်ဟီဒီး ပကယါတဘၣ်ဘၣ်မးနီၤ. အဃိသတးန့ၣ် ကနုာ်လီၤဝဲလၢကၠီဖၠူၣ်အဂီၢ်န့ၣ် အိၣ်တ့ၢ်ဒၣ်ထဲ အကံလိာ် 10 လီၤဒီး တၢ်ဒုးတၢ်ယၤန့ၣ် ဆူၣ်တပှၢ်လီၤန့ၣ် အဝဲကွဲးပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးဆူမဲာ်ညါတခါန့ၣ် ပမ့ၢ်ကွၢ်ကဒါက့ၤလၢ အဝဲနးယံာ်ကးတပၤ, နးယံာ်ကးန့ၣ် ပယီၤအသုးသ့ၣ်တဖၣ်န့ၣ် ခဲအံၤန့ၣ် အကးက့ၤ နးယံာ်ကး ဗျူဟာ န့ၣ် အကးက့ၤတနီၤန့ၣ် လီၤဝဲဒၣ်လၢရၢၢ်ခၢၣ်အစုပူၤ, လီၤဝဲဒၣ်လၢရၢၢ်ခၢၣ်ဒီးသုးပာ်ဖှိၣ်သ့ၣ်တဖၣ်အစုပူၤအဃိသတးန့ၣ်, ခဲအံၤန့ၣ် အဝဲတဲဒၣ်ဆှၢအါထီၣ်ဝဲဒၣ်တဂီၤညါအံၤန့ၣ် ဆှၢအါထီၣ်ဝဲဒၣ်သုး, ဆှၢအါထီၣ်ဝဲဒၣ်သုးန့ၣ် ဒီးတၢ်အီၣ်တၢ်အီဒီးပှၤနီၣ်ဂံၢ်န့ၣ် ကါခိၣ် 20 လၢအဝဲန့ၣ်န့ၣ် နးယံာ်ကး ဗျူဟာ န့ၣ်လီၤ. ဒီးဖဲန့ၣ်န့ၣ် တၢ်ဒုးတၢ်ယၤန့ၣ် ဆှၢတပှၢ်လီၤ. နးယံာ်ကးန့ၣ် တၢ်ဒုးတၢ်ယၤဆှၢတပှၢ်တၢၢ်လီၤ. ဘၣ်မနုၤလဲၣ်န့ၣ် တၢ်လီၢ်ဖဲန့ၣ်န့ၣ် ပကတဲလၢအကွးဖဲန့ၣ်န့ၣ် ကျဲက့ၤဆူရၢၢ်ခၢၣ်ကီၢ်, ကျဲလဲၤဆူ အဝဲန့ၣ်မကွ့, ဒီးကျဲက့ၤဆူပကိ, ကျဲက့ၤဆူထံတၢ်စွ့, ခီပညီန့ၣ် လွံၢ်ခွါတၢ် ခီပညီကိးဝဲဒၣ်လၢလံာ်မ့ၢ်အနၢ်မ့ၢ်နီၤ. အဃိသတးဒီးမ့ၢ်တၢ်ရ့ဒိၣ်ဒိၣ်မးလၢ ပယီၤအဂီၢ်, အဃိသတးန့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် ဆူၣ် ဒီးဘံဘူအ့ၣ်ထီဝဲဒၣ် ဖဲန့ၣ်တပှၢ်တၢၢ်လီၤ. အဃိသတးန့ၣ်ဒီး ရၢၢ်ခၢၣ်နာ်က့ဒုးကမၤဝဲ အ စစ်ဆင်ရေးလမ်းကြောင်း ဒ်လဲၣ်ဒ်လဲၣ်ဒီး အဝဲန့ၣ်မ့ၢ်တၢ်လၢပအဲၣ်ဒိးတဲလီၤ. ဒီးဆူမဲာ်ညါတခါယအဲၣ်ဒိးတဲန့ၣ် တၢ်မၤသးလၢထံတၢ်စွ့တခါ တၢ်မၤသးထံတၢ်စွ့န့ၣ် တမ့ၢ်နီတမံၤဘၣ်ဒ်အံၤ, ပယီၤအသုး ခဲအံၤန့ၣ် လၢမြောင်းမြအဝ့ၢ်ပူၤန့ၣ် ခ့သံကွဲးလီၤဝဲဒၣ်လၢ လၢမြောင်းမြအဝ့ၢ်ပူၤန့ၣ် ဖဲမဟါတနံၤန့ၣ် ပယီၤအသုး ဖီၣ်န့ၢ်ဝဲဒၣ်, ပယီၤအသုးန့ၣ် ဖီၣ်န့ၢ်ဝဲဒၣ် ခီပညီပယီၤအသုးန့ၣ် ဖီၣ်န့ၢ်ဝဲဒၣ် တၢ်စုကဝဲၤတဲဝဲဒၣ်ကျိခံခိၣ်န့ၣ်လီၤ. ဒီးလၢဖီၣ်န့ၢ်ဝဲဒၣ်ကျိခံခိၣ်ဝဲအံၤန့ၣ် တဲဝဲဒၣ်မ့ၢ်မကၠီၤသွၣ်ကၠီၤဝါ မ့ၢ် PDF မ့ၢ် ပှၤကညီဖိတၢ် မြောင်းမြ ဒီးပှၤကညီအိၣ်ဒီဒူၣ်ယံၤန့ၣ်, အဃိသတးန့ၣ် ကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီဒိၣ်မးလၢ ထံဖိကီၢ်ဖိသ့ၣ်တဖၣ်အဂီၢ်န့ၣ်လီၤ. ပယီၤဒုးနသ့ၣ်ညါတၢ်ဒီး ဖီၣ်တခိၣ်မုၢ်တနံၤဖီၣ်ချံဒီး ခီပညီလိၤတခိၣ်မုၢ်တချုးဒီးလိၤချံဒီး အဃိသတးန့ၣ် ကဲထီၣ်ဝဲဒၣ် တၢ်ဘၣ်ယိၣ်ဘၣ်ဘီအိၣ်လၢအဂီၢ် ဖးဒိၣ်န့ၣ် ထံဖိကီၢ်ဖိအဂီၢ်, လၢတၢ်ဘၣ်ယိၣ်ဘၣ်ဘီဒ်အံၤအဃိသတးန့ၣ်န့ၣ် ပယီၤ ပကတဲလၢ ဒ်သိးပှၤကညီဖိအဂီၢ်န့ၣ်န့ၣ် ပှၤကညီဖိန့ၣ်သ့ၣ်တဖၣ်န့ၣ် ကြၢးလၢပာ်သူၣ်ပာ်သး ကြၢးလၢပာ် ပလီၢ်သးမး, သုတၢ်သုတကဲအီၤလၢအသးဒ်သိးအဝဲန့ၣ် ဘိၣ်ကလ့, အသီတဘျီဘိၣ်ကလ့လၢဖိတၢ်ယ့ခ့ပှၤသံလၢ အကယၤကယၤ ပှၤမၤသံအီၤဒီးတၢ်အိၣ်ဖှိၣ်သရၣ်တၢ်မနုၤသံဒီပူၤဒီပူၤယဲန့ၣ်, သုတကဲအီၤလၢတဂ့ၤအဂီၢ်န့ၣ်ဒီး မ့ၢ်ဝဲဒၣ်တၢ်တခါလၢ အကဘၣ်ပာ်သူၣ်ပာ်သး ဒီးကဘၣ်ပလီၢ်စ့ၢ်ကီးအသးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးပာ်ဖျါန့ၣ်လီၤ. ဒီးဒ်န့ၣ်အသိးန့ၣ် ခဲအံၤန့ၣ် တၢ်ကစီၣ်တခါန့ၣ် ပယီၤကျိာ်န့ၣ်အိၣ် ဒီးလၢ R2P နာ်က့န့ၣ် အဝဲအိၣ်မး, အဝဲပယီၤအသုးလၢ မင်းအောင်လှိုင် လၢကမၤဝဲဒၣ် ရွေးကောက်ပွဲ န့ၣ် အခဲအံၤန့ၣ် မလေးရှား ဝန်ကြီးချုပ် ဒီး foreign minister စ့ၢ်ကီးန့ၣ် အတၢ်ဝံၢ်ဖးအီၤလၢ ခီပညီန့ၣ် နကမၤဝဲဒၣ် န ရွေးကောက်ပွဲ ဝဲန့ၣ် နမ့ၢ်ဒၣ် န ရွေးကောက်ပွဲ ဝဲန့ၣ် မ့ၢ်ဒၣ် election ဝဲမး, မ့ၢ်ဒၣ် election လၢအယီၤအဘျၣ် လၢအဝဲန့ၣ်န့ၣ် အတဖိမံနီၤ ထံကီၢ်တၢ်အိၣ်သး, တဖိမံနီၤ ပှၤလၢအဃိၣ်ဃၢၤတၢ်အိၣ်သး, ဒ်န့ၣ်အသိး တဖိမံစ့ၢ်ကီးဒီး အဝဲန့ၣ်န့ၣ် ကီၢ်ပယီၤထံဖိကီၢ်ဖိတၢ်အိၣ်သးဘၣ်န့ၣ် အဝဲ မလေးရှား အဝဲ foreign minister အဝဲန့ၣ်န့ၣ် ဝ့ၢ်ဖး ခီပညီန့ၣ်န့ၣ် ပဲာ်ထံနီၤဖးဝဲဒၣ် ကီၢ်ပယီၤအပဒိၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ဆူညါတခါန့ၣ် ယအဲၣ်ဒိးတဲဒၣ်လၢ ပှၤလၢအမၤစၢၤဝဲဒၣ်ကီၢ်ပယီၤအသုး ပကတဲလဲၣ်န့ၣ် ကီၢ်ပယီၤသုးတၢ်ဂ့ၢ်တၢ်ကျိၤန့ၣ် ပှၤဃုသ့ၣ်ညါဝဲဒၣ်ခဲလၢာ်ခဲဆ့န့ၣ် ဟီၣ်ခိၣ်ဒီဖျၢၣ်န့ၣ် တဲဝဲဒၣ် company အဖျၢၣ် ခီပညီဖျၢၣ် 60 ဘျဲၣ် 50 ဘျဲၣ် 60 လၢန့ၣ် အဝဲန့ၣ်န့ၣ် လၢအမၤစၢၤဝဲဒၣ်ပယီၤဒ်သိးပယီၤအီၣ်ဘၣ်အီဘၣ်, မၤစၢၤဝဲတၢ်စုကဝဲၤမ့ၢ်ဂ့ၤ, မၤစၢၤဝဲသိချါမ့ၢ်ဂ့ၤ, မၤစၢၤဝဲဒ်သိးတၢ်ပီးတၢ်လီကလုာ်ကလုာ်သ့ၣ်တဖၣ်န့ၣ် အနံၣ်ယံာ်လါအါလံမ့ၢ်နီၤ. အဃိသတးန့ၣ်ဒီး company လၢအမၤစၢၤကီၢ်ပယီၤန့ၣ် အိၣ်ဝဲဒၣ်အဖျၢၣ် 50 ဘျဲၣ်လၢ 60 ညါ, တဘၣ်ဆိကမိၣ်ကလိာ်ကလးတဂ့ၤ. အဃိသတးန့ၣ်ဒီး မ့ၢ်တၢ်တခါလၢပကဘၣ်ဃုကျဲ ဒ်သိးလၢတၢ်သ့ၣ်တဖၣ်န့ၣ် နပတုာ်အီၤကန့ၢ်အဂီၢ်ဒီး အဝဲနဘၣ်ဆိကမိၣ်အီၤလီၤတံၢ်လီၤဆဲးမ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်တခါလၢပအဲၣ်ဒိးပာ်ဖျါန့ၢ်ပုၢ်ဝဲၢ် ဒ့မုၣ်ဒ့ခွါန့ၣ်လီၤ. ဒီးဒ်န့ၣ်အသိး ဆူမဲာ်ညါတခါ တၢ်ကစီၣ်တခါ ယဟံးန့ၢ်အီၤလၢ DVB ပူၤဒီး Fox News စ့ၢ်ကီးန့ၣ် ကွဲးလီၤဝဲဒၣ်န့ၣ်လီၤ. အဝဲ တၢ်လၢ Donald Trump န့ၣ် ပှၤတကလိာ်ကလာ်ဘၣ်. မ့ၢ်တုၤလၢတဲတၢ်ဘျီန့ၣ် တဲဒူဒူလီၤ. အဝဲဖဲလၢ Russia အကဘီယူၤသ့ၣ်တဖၣ် လဲၤခးလီၤတၢ်လၢ Ukraine ကီၢ်ပူၤအါအါဂီၢ်ဂီၢ်ဒီး ပှၤဘၣ်သံဘၣ်ပှၢ်ဝဲဒၣ်အဆၢကတီၢ်န့ၣ် ခီပညီပှၤဘၣ်သံဘၣ်ပှၢ်ဝဲဒၣ်အဆၢကတီၢ်န့ၣ် ပထံၣ်ဘၣ်လၢ အဝဲန့ၣ် Donald Trump န့ၣ် တဲဝဲဒၣ် တၢ်လၢ ပူၤတ့ၢ်န့ၣ်မ့ၢ်ဝဲဒၣ်ပှၤပျုၢ်ပှၤတြီၢ်လီၤ. ဘၣ်မနုၤဃိလၢတၢ်အိၣ်လၢဟီၣ်ခိၣ်ချၢဒၣ် တၢ်မၤသံဝဲဒၣ်ပှၤဒူဖိသဝီဖိ မၤသံဝဲဒၣ် ပှၤဒူဖိသဝီဖိ ဒီးမၤသံဝဲဒၣ် ဒူဖိသဝီဖိသ့ၣ်တဖၣ်န့ၣ် တၢ်ပျုၢ်လီၤ. အဃိသတးန့ၣ်ဒီး ကြၢးလၢအဝဲန့ၣ်န့ၣ် တၢ်ကဘၣ်မၤအီၤတခါခါမ့ၢ်နီၤ. အဝဲန့ၣ်တဲဝဲဒၣ်ဒ်န့ၣ် ဘၣ်ဆၣ်ဒီးမ့မ့ၢ်လၢ ပူၤတ့ၢ် အပှၤဟီဒုး က့ၤတဲဝဲဒ်လဲၣ်န့ၣ် ခီဖျိလၢ Donald Trump န့ၣ် တဲဒၣ်ဒ်န့ၣ်အဃိသတးန့ၣ် မ့ၢ်ဒၣ်လၢခီပညီ တၢ်သးဒိၣ်အရှံာ်ဒိၣ်တလၢ တၢ်သးထီၣ်အရှံာ်ဒိၣ်တလၢအဃိသတးဒီး က့ၤတဲတဲကမၣ်တၢ်မ့ၢ်နီၤ. အဝဲန့ၣ်တဲစ့ၢ်ကီးဝဲဒၣ်န့ၣ်လီၤ. ဒီးအဝဲန့ၣ်ဒုး မ့ၢ်စဲဃဲးလီၤ. တၢ်သ့ၣ်တဖၣ်န့ၣ်ဒုး မ့ၢ်ဝဲဒၣ်တၢ်လၢ ထံကီၢ်ခိၣ်နၢ်ဖးဒိၣ်သ့ၣ်တဖၣ် ဒီးအဝဲမၤဝဲလီၤ. ဒီးပကွၢ်က့ၤလၢအံၣ်စရ့လးနာ်က့န့ၣ် BBC ပာ်ဖျါဝဲဒၣ်လၢ ဒ်သိးလၢအဝဲန့ၣ်န့ၣ် Gaza ဟီၣ်ကဝီၤန့ၣ် အဝဲ ခဲအံၤန့ၣ် ပၢဘျီညါန့ၣ် တဟ့ၣ်လၢၤဝဲသိလၢညါဘၣ် ဆဲးလီၤ မၤလီၤ. အဃိသတးန့ၣ် တဲဝဲဒၣ်လၢ မၤန့ၢ်ဝဲဒၣ်တၢ်လီၢ်တၢ်ကျဲန့ၣ် တဲဝဲဒၣ်အိၣ်ဝဲဒၣ် 75% လံန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးဆူညါတခါ တၢ်လၢပှၤဂဲၤလိာ်ကွဲထံရူၢ်ကီၢ်သဲးန့ၣ် ပတသ့ၣ်ညါဘၣ်ဒီး ပှၤဂဲၤလိာ်ကွဲထံရူၢ်ကီၢ်သဲးန့ၣ် အဝဲပှၤအါဂၤခီဒုး ပကယဲၢ်တဘၣ်ဘၣ်. ပဝဲပှၤကညီဖိအီၤန့ၣ် တဘျီတခီၣ်န့ၣ် ပမ့ၢ်ထံၣ်လိာ်သးဒီးထံဂုၤကီၢ်ဂၤမ့ၢ်ဂ့ၤ, ပမ့ၢ်တဲသကိးတၢ်မ့ၢ်ဂ့ၤ, ဒီးတုၤလၢပခိၣ်ပနၢ်ဖးဒိၣ်တနီၤနီၤ ပတတဲအမံၤအသၣ်ဘၣ်. ဖဲလၢထံၣ်လိာ်အသးအဆၢကတီၢ်န့ၣ် အါတက့ၢ်န့ၣ် မ့ၢ်တဲန့ၣ် တဲဒၣ်ဝဲလၢ aid အပတီၢ်လီၤမ့ၢ်နီၤ. ခီပညီန့ၣ် တၢ်တိစၢၤမၤစၢၤ ဒ်သိးလၢပှၤကမၤစၢၤ ဒ်သိးလၢအဝဲန့ၣ်န့ၣ် ပကတဲလၢ social welfare တၢ်မနုၤသ့ၣ်တဖၣ်မ့ၢ်ဂ့ၤ, ဒီးဒ်သိးအဝဲန့ၣ်န့ၣ် NGO တၢ်ကမၤစၢၤ ဒ်သိးပကတဲလၢ တၢ်ကူစါယါဘျါလၢ social welfare ဒ်ကပာ်ဒီဒူၣ်မး ဒ်သိးလၢ humanitarian aid တၢ်တိစၢၤမၤစၢၤဝဲဒၣ် ဒ်သိး human right protection မ့ၢ်တၢ်မနုၤကျါန့ၣ် ကအိၣ်ဝဲဒၣ်တၢ်ကျါန့ၣ်. ဘၣ်ဆၣ်ဒီး ယထံၣ်ဝဲဒၣ်လၢ Africa အသုးခိၣ်တဂၤန့ၣ် ပှၤဝဲန့ၣ် ပှၤညါကၢ်ကၢ်ဖိလီၤ. ကအိၣ်ဒၣ်ဖဲ 30 ဘျဲၣ်ဧါ, 30 ဘျဲၣ်လီၤ, ယတဃုသ့ၣ်ညါဂ့ၤလီၤတံၢ်လီၤဆဲးဘၣ်. နာ်က့န့ၣ် အဝဲ ပှၤသံကွၢ်လၢ အဝဲဘၣ်ဃးလၢ aid ခီပညီန့ၣ် အဝဲစံးဝဲဒၣ်ကတိၤဝဲဒၣ်တၢ် ဘိးဘၣ်သ့ၣ်ညါလီၤဝဲဒၣ်တၢ်န့ၣ် တဲဝဲဒၣ်လၢသးဝဲန့ၣ် သးတလိၣ်ဘၣ်ဝဲဒၣ်ပှၤ aid ဘၣ်. ခီပညီအဲၣ်ဒိးတဲလၢသးတလိၣ်ဘၣ်ပှၤတၢ်မၤစၢၤသ့ၣ်တဖၣ်အဂီၢ်မး. အဝဲန့ၣ်န့ၣ် သးလိၣ်ဘၣ်ဒၣ်လၢ transformation သးလိၣ်ဘၣ်ဝဲဒၣ်လၢ အဝဲန့ၣ်န့ၣ် ဒ်သိးလၢတၢ်စိာ်ဆှၢ ဒ်သိးအဝဲန့ၣ်ကသိၣ်ထီၣ်ဝဲဒၣ် college ကၠိမ့ၢ်ဂ့ၤ, ဒီးကသိၣ်ထီၣ်ဝဲဒၣ် university မ့ၢ်ဂ့ၤ, ဒီးကတ့ထီၣ်ဝဲဒၣ်ပကတဲဒ်သိး တၢ်လၢပတီၢ်ထီ ဒ်သိးတၢ်စုကဝဲၤမ့ၢ်ဂ့ၤ, တၢ်သ့ၣ်တဖၣ်န့ၣ် အဝဲလိၣ်ဘၣ်လၢတၢ်သ့ၣ်တဖၣ်န့ၣ်လီၤ. ပဝဲပှၤကညီန့ၣ် ပမ့ၢ်ဟူထီၣ်ဒီးပလိၣ်ဘၣ် တၢ်တိစၢၤမၤစၢၤလၢ ပပှၤကလုာ်အဂီၢ်န့ၣ် တၢ်တိစၢၤမၤစၢၤလၢ ထံဖိကီၢ်ဖိအဂီၢ်န့ၣ်ဒုးအိၣ်မးနီၤ. တၢ်တိစၢၤမၤစၢၤဒုးအိၣ်ဒ်န့ၣ် ဘၣ်ဆၣ်ဒီး မ့ၢ်ပဆိကမိၣ်သးကွၢ်မ့ၢ်ကကဲထီၣ်သးဒ်လဲၣ် ဒီးကမၤသးဒ်လဲၣ် ခီဒုဒီး အဝဲပဘၣ်ဃုအဆဲန့ၣ်မ့ၢ်ဘၣ်မးနီၤ. တဘျီတခီၣ်န့ၣ် ပတဲလၢအဝဲန့ၣ်န့ၣ် ထံဂုၤကီၢ်ဂၤသ့ၣ်တဖၣ်န့ၣ် တမၤစၢၤပှၤဘၣ်, ထံဂုၤကီၢ်ဂၤသ့ၣ်တဖၣ်န့ၣ် တတိစၢၤမၤစၢၤပှၤဘၣ်, နာ်က့န့ၣ် ပဘၣ်ကွၢ်လီၤပတၢ်အိၣ်သးယဲၢ်, မ့ၢ်ပကြၢးကီလံဒီးပှၤမၤစၢၤပှၤလံဧါ. မ့ၢ်ပလဲၤအဆဲန့ၣ်န့ၣ် ဘၣ်ဘၣ်ဖိလံဒ်သိး အဝဲန့ၣ်ပှၤလိၣ်ဘၣ်ဝဲအသိးလံဧါန့ၣ် အဝဲတၢ်လၢပကအဲၣ်ဒိးသံကွၢ်ကၠီၤကွၢ်လီၤပသးမးနီၤ. ပမ့ၢ်တသံကွၢ်ကၠီၤကွၢ်လီၤပသးဘၣ်ဒီး အိၣ်တၢခံသၢဘံၣ်လီၤမ့ၢ်ဒီး ပပာ်ကမၣ်ပှၤကညီဂုၤဂၤဟီဒီး အဝဲတမ့ၢ်တၢ်လၢအဂ့ၤဘၣ်မးနီၤ. အဝဲန့ၣ်ဒီးမ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးန့ၣ်လီၤ. ဒီးဒ်န့ၣ်အသိးန့ၣ် ယထံၣ်စ့ၢ်ကီးလၢ Africa န့ၣ် တဲလီၤတၢ်စ့ၢ်ကီးအသီတဂၤ တဲဝဲဒၣ်လဲၣ်န့ၣ် ဘၣ်ထွဲဘၣ်ဃးလၢ ပကတဲလဲၣ်န့ၣ် ကီၢ် Africa န့ၣ် တနံၣ်တနံၣ်န့ၣ် အမဲရကၤမၤယိဒၣ် US dollar လၢအဝဲန့ၣ်န့ၣ် aid မး, တနံၣ်န့ၣ်လၢအကကွဲၢ် ကကွဲၢ်ညါ, ဘၣ်ဆၣ်ဒီး လၢသး Africa ထံဖိကီၢ်ဖိန့ၣ် တမၤလူဘၣ်တၢ်မိၢ်မိၢ်နီၢ်နီၢ်ဘၣ်, ဒီးဘၣ်ကွၢ်ဆၢၣ်မဲာ် scarcity တၢ်သၣ်ဝံၤလီၤဒိအိၣ်စ့ၢ်ကီး, တၢ်ဆူးတၢ်ဆါ HIV တၢ်မနုၤဘၣ်ကူဘၣ်ဂာ်ဒီဒိၣ်ဒီထၢ, အဃိသတးန့ၣ်န့ၣ် တၢ်ခဲလၢာ်န့ၣ် ဒိးသန့ၤအသးလၢ manager ပကတဲလၢပှၤလၢအပၢဆှၢဒၣ် director ပှၤနဲၣ်တၢ်လီၤန့ၣ် အဝဲတဲဖျါအီၤစ့ၢ်ကီးန့ၣ်လီၤ. အဃိသတးဒီး ပကွၢ်က့ၤဟီၣ်ခိၣ်ချၢဒ်တၢ်အိၣ်ဒီးန့ၣ်လီၤ, ဂၤမံၤဂၤပူၤဂၤတီၤလီၤ. ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤဟီန့ၣ် ပဝဲလၢပှၤကညီဖိသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် သုတလဲၤပူၤပှၤလၢတၢ်ကလီကလီန့ၣ် ပကမၤဒ်လဲၣ်, ပကအိၣ်မူဒ်လဲၣ်, ပကဆၢထၢၣ်ဒ်လဲၣ်, ဒီးလၢပှၤကကွၢ်ပှၤဒ်ပကအိၣ် ပကြၢးပကဘၣ်ဒီးပှၤတကလုာ်အသိးန့ၣ် ပကြၢးအိၣ်ဃူအိၣ်ဖိးဒ်လဲၣ်, ပကြၢးမၤသကိးတၢ်ဒ်လဲၣ်, ဒီးပကြၢးသူၣ်ထီၣ်ဆီလီၤပသးဒ်လဲၣ်ဟီဒ်မ့ၢ်ဝဲဒၣ်တၢ်လၢအရ့ဒိၣ်န့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲအီၤတဟါညါအံၤ အဃိသတးဒီး မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂံၢ်ပှဲၤဘါ ကိးဒံနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသု, တၢ် ပကထၢနၢတၢ်ဘိးဘၣ် ဒီးသးလီၤမ့ၢ်နီၤ. အဃိသတးဒီး တၢ်ဆၢဂ့ၤဆၢဝါသုလီၤ. တၢ်ဘျုး.